ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်ပုၢ်ဝဲၢ်နီၢ်ကၠီခဲလၢာ်, အဝဲအဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါ, အခါန့ၣ်မ့ၢ်ဝဲဒၣ်တၢ်ကစီၣ်ဒီး အဝဲယတထံၣ်လၢပှၤတဲလီၤနီတပူၤဒံးဘၣ်, ဒီး မ့ၢ်စ့ၢ်ကီးကညီ လီၤဆီဒၣ်တၢ်လၢကညီတၢ်ကစီၣ် ကမ့ၢ်ဒၣ်ကညီဖိအတၢ်တူၢ်ဘၣ်ခီၣ်ဘၣ်လၢကျဲကလုာ်ကလုာ် လၢပတဲလၢ အဝဲန့ၣ် တၢ်အိၣ်သးကလုာ်ကလုာ်မး, နာ်က့လါကျါန့ၣ် တၢ်တခါယတထံၣ်ဒံးပှၤတဲနီတဂၤဘၣ်အဃိသတးဒီး အဝဲယထံၣ်လၢပှၤ post လီၤလိာ်ကွဲလၢအဝဲ Facebook ပူၤ, ဒီးတၢ်ကီတၢ်ခဲဒုးအိၣ်ဒီဒီထၢလီၤမး လၢပှၤကညီအကျါန့ၣ်, ဘၣ်ဆၣ်နာ်က့လီၤလီၤဆီဆီလၢတၢ်ကီတၢ်ခဲန့ၣ်မ့ၢ်ဝဲဒၣ် ဒ်သိးပကတဲတၢ်ဒိန့ၣ် ကမ့ၢ်ဝဲဒၣ် ပယီၤသုးအတၢ်ကီတၢ်ခဲတခါ, ဒီးလၢအဝဲန့ၣ်အမဲာ်ညါန့ၣ် ဒ်သိး ပကတဲ natural disaster မးနီၤ, ဒ်သိးအဝဲန့ၣ် သဘာဝ ပကတဲ သဘာဝဖောက်ပြန် ပကတဲလၢ အဝဲန့ၣ် မူခိၣ်မူဒါကလံၤသီၣ်အဂီၢ်ဒီးတၢ်အီၣ်တၢ်လိၣ်သ့ၣ်တဖၣ်န့ၣ် အိၣ်အကလုာ်ကလုာ်မးနီၤ, အဝဲန့ၣ်တၢ်ကီတၢ်ခဲ အိၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လၢအပူၤကွံာ်န့ၣ်န့ၣ် ပှၤကွၢ်ဆၢၣ်မဲာ်အိၣ်လီၤ. အဝဲတၢ်ဂ့ၢ်တၢတခါန့ၣ် သုးက့သၢမးနီၤ, သုးက့သၢန့ၣ် အဝဲယထံၣ်ဝဲဒၣ်လၢပှၤ သးပှၢ်တဂၤ, ယတတဲအမံၤဘၣ်, အဝဲ post လၢဒၣ်လၢ Facebook ပူၤ, တနံၤညါအံၤ အဝဲတၢ်ကီတၢ်ခဲအိၣ်ကဒီးအဂၤတခါ, ဘၣ်စံၣ်ကဘီယူၤတခီခီ ဘၣ်စံၣ်ပယီၤတခီခီ, ဒီးဘၣ်ဖဲးအီၤဒီးခုဒီးသံၣ်လၢခုပှၢ်အိၣ်လၢ ခိခိၣ်ပှၢ်လၢ်ကျါယါန့ၣ်, ဘၣ်ဆၣ်ဒီးတၢ်လၢအဝဲန့ၣ် ပအဲၣ်ဒိးတဲတခီန့ၣ် မ့ၢ်ဝဲဒၣ် ဖဲအဝဲန့ၣ် ပကတဲလၢလၢၢ်ဒိၣ်ကီၢ်ဆၣ်အပူၤမးနီၤ, လၢၢ်ဒိၣ်ကီၢ်ဆၣ်အပူၤန့ၣ် ပထံၣ်ဘၣ်လၢအဝဲန့ၣ် ပှၤသးပှၢ်တဂၤဖိးလီၤဝဲန့ၣ်ဒ်လဲၣ်န့ၣ်, တနံၤညါအံၤတၢ်လီၤဆီဒၣ်တၢ်လၢခဲန့ၣ် ဒၢဘုပျိာ်လံ, ဘၣ်ဆၣ်နာ်တၢ်လၢမၤဟးဂူာ်ဟးဂီၤအီၤ ဒီးမၤဘၣ်ဒိအီၤဒိၣ်ကတၢၢ်န့ၣ် မ့ၢ်ဝဲဒၣ်ပကတဲလၢ ယုၢ်သ့ၣ်တဖၣ် အီၣ်ဝဲဒၣ်ဘု, ဒီးတုၤဒၣ်လဲာ်လၢပကွၢ်လၢဒိလီၤတၢ်ဂီၤန့ၣ် အဝဲ ပကတဲဟးဂူာ်ဟးဂီၤဒီဒူၣ်ဒီထၢမးနီၤ, အ့ၣ်ဝဲဒၣ်ခုၣ်န့ၣ်ဒီလီၤဒီလီၤအဃိသတးန့ၣ် ကဲထီၣ်တၢ်ကီတၢ်ခဲလၢ ပကတဲနံၣ်လါကဟဲလၢကဘၣ်အီၣ်ဘၣ်အီဘၣ်အဂီၢ် အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်ကီတခါ, ဒီးတၢ်လီၢ်ဒ်သိးပကတဲလၢလၢၢ်ဒိၣ်ကီၢ်ဆၣ်လီၤဆီဒၣ်တၢ်ဒ်သိးအဘူးဒီးမုၢ်သဲး ဃဲဒၢတကီၢ်ဒၢမုၢ်ခံသၢခံ, တၢ်လီၢ်တပၤန့ၣ် လၢညါပလဲၤဟးဘၣ်တဘျီ ဘၣ်လၢအဝဲန့ၣ် ဘုသးခါမးနီၤ, ပလဲၤကွၢ်န့ၣ် ခုၣ်တနီၤနီၤန့ၣ် အဝဲ ပကတဲလၢ ယုၢ်အီၣ်ဝဲ ထိၣ်အီၣ်ဝဲ ယုၢ်အီၣ်ဝဲမးနီၤ, တုၤဒၣ်လဲာ်လၢအလွဲၢ်ဒၣ်ထးဂဲာ်, တုၤဒၣ်လဲာ်လၢနကိးအီၤ တအိၣ်လၢၤဘၣ်န့ၣ်အိၣ်ဝဲဒၣ်လီၤ. ဒီးတနံၤညါအံၤစ့ၢ်ကီးန့ၣ် အဝဲယထံၣ်လၢအဝဲ ပှၤသးပှၢ်တဂၤ post လီၤဝဲန့ၣ် ယတၢ်ကီတၢ်ခဲဒုးကအိၣ် ဖးဒိၣ်ညါ, ယကွၢ်လၢအ post လီၤဝဲန့ၣ် ခီမ့ၢ် post လီၤဝဲန့ၣ် နကွၢ်န့ၣ် ခုၣ်န့ၣ်ဒီဘ့ၣ်န့ၣ် အဝဲပကတဲလဲၣ် လီၤကမူၣ်ဖးလီၤန့ၣ် အဃိသတးန့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်ကီအဂၤတခါလၢ ပှၤကညီကီၢ်, ပှၤကညီကီၢ်ပူၤမ့ၢ်ဝဲဒၣ်တၢ်ဂ့ၢ်အဂၤတခါန့ၣ်လီၤ. ဒီးတၢ်ဂ့ၢ်ဆူညါတခါ ယထံၣ်ဘၣ်လၢအဝဲန့ၣ်သုးက့လွံၢ်အပူၤ လၢသရၣ်ဒိၣ်တဂၤ post လီၤဝဲဒၣ် လၢ Facebook အပူၤ, ဒီး အသုးက့လွံၢ်နာ်က့န့ၣ် လၢညါလဲၤဟးဘၣ်က့ၤ, မ့ၢ်လၢတၢ်မၤသးဒ်န့ၣ်ဃီဒီး ပတလဲၤဟးလၢပှၤခုၣ်ပှၤသံၣ်ဘၣ် ဒီးပတသ့ၣ်ညါဘၣ်. နသရၣ်ဒိၣ်တဂၤ post လီၤဝဲန့ၣ်ဒ်လဲၣ်န့ၣ်, တနံၤညါအံၤလီၤဆီဒၣ်တၢ်လၢသုးက့လွံၢ်လီၤလၢအဝဲန့ၣ် အမျးဆၢလာ် ဒီးတုၤလီၤလၢအဝဲန့ၣ် ကိးဝဲမတၤလီၤ တဖံးလ့ခိၣ်ဧါ, န့ၣ် အဝဲန့ၣ် တနီသရံၣ်အထံကျိကၢၢ်ခိၣ်န့ၣ် ပထံၣ်ဘၣ်လၢပှၤဖဲးအီၣ်ခုၣ်ဖဲးအီၣ်သံၣ် ပှၤကညီဖိန့ၣ် အါတက့ၢ် ပသ့ၣ်ညါလီၤ. ဖဲးအီၣ်လုၢ်အီၣ်သးသမူလၢတၢ်ဖဲးအီၣ်ခုၣ်ဖဲးအီၣ်သံၣ်ဒီးတၢ်ထူစံးလိာ်ပှဲၤ ဒီးတနီၤနီၤန့ၣ်မ့ၢ်ဝဲဒၣ်ဒ်သိးပကတဲလၢ ဒ်သိးအဝဲပကတဲတၢ်သိၣ်ဝဲဒၣ်သဲးသးမီၤဒၢအီၤ ဘၣ်ဆၣ်နာ်လီၤဆီဒၣ်လၢပှၤဖဲးအီၣ်ခုၣ်ဖဲးအီၣ်သံၣ်န့ၣ် ပထံၣ်ဘၣ်လၢတၢ်ဂီၤမူပူၤန့ၣ် အဝဲ တုၤဒၣ်ဒွဲၣ်နီၤ ဒွဲၣ်တကံၤသ့ၣ်တဖၣ်န့ၣ် အီၣ်ဝဲဒၣ်ခုၣ်န့ၣ်ဒီလီၢ်န့ၣ် နကွၢ်န့ၣ် လီၤကရ့ဒ်သိးယုၢ်ယ့ၤလီၤ. အဃိသတးန့ၣ် ကမ့ၢ်စ့ၢ်ကီးဝဲတၢ်တၤတၢ်သီတခါ လၢပပှၤကညီအကျါ ဒီးလၢပပှၤကညီအလီၢ်ကဝီၤ ဒီးထံဖိကီၢ်ဖိအလီၢ်ကဝီၤန့ၣ်လီၤ. ဒီးဘျံးတဝဲၢ်နာ်စ့ၢ်ကီးန့ၣ် တၢ်လီၢ်တနီၤနီၤန့ၣ် ဘၣ်စံၣ်တလၢဘၣ်စံၣ်ပယီၤ ဒီးတၢ်ကီတၢ်ခဲအိၣ် ဒီးဖံးအီၣ်မၤအီၣ်တၢ်ဒ်န့ၣ်ဒီး မ့ၢ်လံ ဒီးပကတဲလၢ ဒွဲၣ်ဧိၤတကံၤဧိၤ တၢၢ်ဧိၤတရၤဧိၤ အီၣ်လၢာ်ကဒီးအဘုဒီးကဲထီၣ်ဝဲဒၣ် တၢ်ကီတၢ်ခဲ ဒီးကဲထီၣ်ဝဲဒၣ် တၢ်တံာ်တာ်တခါလၢဆူမဲာ်ညါတၢ်လဲၤခီဖျိ, ဒီးဆူမဲာ်ညါအတၢ်ကွၢ်ဆၢၣ်မဲာ်န့ၣ်လီၤ. ဒီးလၢပထံၣ်ဘၣ်စ့ၢ်ကီးလၢမုၢ်တြီၢ်အပူၤ မဟါကိၣ်လၢတၢ်ကၠိခါလါအီကူးအပူၤန့ၣ် တၢ်လီၢ်တနီၤနီၤ ဒီးပကတဲခုတနီၤနီၤမ့ၢ်နီၤ လီၤဆီဒၣ်တၢ်လၢအဝဲန့ၣ် ပှၤထူအီၣ်စံသ့ၣ်တဖၣ်န့ၣ် ခီဖျိလၢထံဒိၣ်, ထံဒိၣ်အဃိသတးန့ၣ် တနီၤနီၤခုသံၣ်တနီၤနီၤန့ၣ် အဝဲ ပကတဲလီၤဘၢကွံာ် ဒီးထံဃီၣ်လီၤ, လီၤဘၢကွံာ်အိၣ်က့ၤ ဒီးတနီၤနီၤဒုးလီၤဘၢတဖှံတဝး တနီၤနီၤထံကွၢ်လီၤကီၢ်ကၠီဖဲလံဒီးအိၣ်က့ၤ, အဝဲန့ၣ်မ့ၢ်စ့ၢ်ကီးတၢ်တာ်တၢ်တခါ လၢပပှၤကလုာ်အကျါန့ၣ်လီၤ. အဝဲန့ၣ်ဟီဒီး ပဆၢမုၢ်လၢ်လၢပုၢ်ဝဲၢ် နီၢ်ကၠီအိၣ်လၢလီၢ်ယံၤလီၢ်ဘူးသ့ၣ်တဖၣ် ကသ့ၣ်နီၣ်ဆၢဂ့ၤဆၢဝါလိာ်သးတဂၤလၢတၢ်စူၢ်တၢ်နာ် လၢတဂၤလၢလီၢ်ကျဲဒၣ်ဝဲ, တမ့ၢ်မီၤစိရိၤဘၣ်, နမ့ၢ်ဝဲဒၣ် ပကတဲ လၢတၢ်ဘၣ်တ့အတၢ်ဟူးတၢ်ဂဲၤအဃိသတးဒီး မ့ၢ်စ့ၢ်ကီးတၢ်ကီတၢ်ခဲတခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တယုၢ်တၢ်ဒုးသ့ၣ်ညါသုန့ၣ်လီၤ. ဒီးပကဒုးကွၢ်သုတၢ်ဂီၤမူတခါအံၤ, အဝဲဒီးသုကထံၣ်ဘၣ် အဝဲယူၢ်အီၣ်တၢ်မ့ၢ်ဂ့ၤ, အဝဲ ပကတဲလၢယူၢ်အီၣ်တၢ်မ့ၢ်ဂ့ၤ ဒွဲၣ်အီၣ်တၢ်မ့ၢ်ဂ့ၤ အမၤသးဒ်လဲၣ်န့ၣ် သုတယၢၢ်ဘၣ်လီၤ. တၢ်ဘျုးလီၤ. တၢ်တခါဝံၤ အလၢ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  ဖဲညါဘုန့ၣ် ဖဲညါသံဘၣ်နကွၢ်ကအံၤ, သံဘၣ်ပူညါဒီဒီလီၤ. ဝဲန့ၣ်ဖဲညါ နမ့ၢ်ကွၢ်လၢဘုအဃၣ်ခါန့ၣ်ကွၢ်လံ, သံဘၣ် နဖဲညါ ဘုန့ၣ်ကွၢ်ခီၣ်ထံးအုၣ်ပှၤပှၤန့ၣ်, ဝံၤပူၤပူၤခီၣ်ထံး, ကွၢ်ကဒီး, တၢ်န့ၣ်ဘုတၢ်မၤဟးဂီၤဘုဘၣ်ပူၤညါ, ညါ, ခီကစၢ်ကဒီးဟးကွၢ်ကီက့ၤအဘုမၤကဒီးသ့လၢနမံၤ, ညါ, ခီန့ၣ်ကွၢ်ဒီး, အဝဲန့ၣ်ထီၣ်ဆိတၢ်ကဒုဆိဒီခိၣ်န့ၣ်, သံဘၣ်သဝး ခီကစၢ်ကဒီးဟဲန့ၢ်က့ၤတၢ်ဖိတၢ်လံၤ, အဝဲသ့ၣ်ကက့ၤလၢက့ၤဆူ ဟံၣ်လီၤ, အိၣ်လၢပလၢခးဘၣ်, အဘုတအိၣ်လၢၤအဃိ, အဝဲန့ၣ် ကတဲာ်ကတီၤသးကက့ၤထီၣ်က့ၤလီၤ, အဘုသံလၢ ဘုကဒီး ဃ့ထီၣ်ဘၣ်ဒီလီၤ, အုၣ်ဘၣ်ဒီလီၤ, ညါအုၣ်ဘၣ်, မၤဒၢသ့လၢအုၣ်နကွၢ်လၢန့ၣ်, ခီန့ၣ်ဖးလဲၣ်တုၤလၢကကဒၢန့ၣ်န့ၣ်, နကွၢ်အံၤ, လဲၤထီၣ်ဘၣ်ကဲလီၤခီဆူဒီခိၣ်န့ၣ်, လၢဝဲခိၣ်ကတီၢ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 ်န့ၣ်ညါ, သံဘၣ် တၢ်ဖံးဖဲညါဝံၤ အဝဲသ့ၣ်မၤတၢ်နံၣ်ဝံၤဒုး ခဲမုၢ်ဂၤညီအီၣ်ဘၣ်ပာ်ဝဲလၢၤဘၣ်, ခဲမုၢ်ဂၤညီကအီၣ်ကဝဲမ့ၢ်လဲၣ်, တညါလၢၤဘၣ်, အဝဲသ့ၣ် ကွၢ်နပညါဆဲးဒၣ်ကသံၣ်ဘီၣ်ဝဲန့ၣ် ဆဲးဝဲဒၣ်ဒီး ကသံၣ်ညါက့ၤတၢ်ဃၣ်ကရၢတသံ တၢ်ဃၣ်ကရၢလၢယပျးသု, ဝါကျိာ်ဝါကျိာ်ဝဲ ပညါတၢ်ဃၣ်န့ၣ်ဖဲမ့ၢ်ညါ, အိၣ်, အုၣ်ဘီနခွါ, တၢ်ဃၣ်ကရၢယူၤဘီအိၣ်, အုၣ်ဘီန့ၣ်, တၢ်ဃၣ်ကရၢ, ဝါဝါဝါလီၤကိၢ်လိၤန့ၣ်, တၢ်ဃၣ်ဖိပြံန့ၣ်, ယူၤဘီ မၤပာ်လၢၤ, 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 မၤသ့တၢ်ပှဲၤလီၤ.